အံၤနီၤ ယဲလံ, ယကပျၢ်သး, ယကပျၢ်, ယကပျၢ်ဝဲလံ, ထံလုာ်သၣ်တခါအံၤနီၤ လၢယစုန့ၣ်နီၤ, တပျၢ်ခီ ယကပျၢ်လၢအခီၣ်ထံးလီၤ, ကပျၢ်ထံလုာ်သၣ်ဒိတၢ်လီၤ, တပျၢ်သ့ဒၣ်, တပျၢ်, ခံပျၢ်, သၢပျၢ်, ဘိၣ်သၢပျၢ်ဃီဒီး ကစၢ်ဧၢ, ထံလုာ်သၣ် လၢဖျၢၣ်ဒီးသၢပျၢ်တကးယၤလဲၣ်, ခီ, လၢဖျၢၣ်ဒီး ကပျၢ်ပၠးဒီး, တပျၢ်, ခံပျၢ်, ခံပျၢ်ဘျဲၣ်နၤလၢယစုန့ၣ်, သၢပျၢ်ဘိၣ်ဃီဒီး, တၢ်ဖျၢၣ်, တပျၢ်, ခံပျၢ်, အတၢ်ဖျၢၣ်အိၣ်သၢပျၢ်နၤ, တၢ်ဖျၢၣ်ထီလၢဖျၢၣ်သၢပျၢ်, သၢပျၢ်လၢကဘျဲၣ်ဃီဒီး, အိၣ်သၢဖျၢၣ်, အမိၢ်လိၣ်ဘၣ်န့ၣ် အိၣ်ဝဲဖျၢၣ်, ခံဖျၢၣ်, လိာ်ကွဲသးအိၣ်ယၤ, ကၢ်ဧၢ, အိၣ်ကစၢ်လူ, ကစၢ်ဧၢ နဘၣ်ပာ်အီၣ်နီၤ, ဖျၢၣ်ဘၣ်လူန့ၣ်, လူခ့သၣ်, ထံလူၤသၣ်ယဲၢ် အၢ လီၤကီချံဂၤယဲၢ်, သုမ့ၢ်လီၤကီထံလူၤချံတခါအံၤန့ၣ်, တုၤလၢထံလူၤသၣ်ဘၣ်ခါမး ယကဘိၣ်ဆါထီၣ်တဘိၣ်, တဘိၣ်န့ၣ် 500 ဘး 500 ဘး, အသၣ်တကးဘၣ်, ပာ်ဃာ်ချံတခါအံၤနီၤ, ယက့ၤဆါန့ၢ်နၤလၢမဲာ်တလိၤန့ၣ် တဘိၣ်န့ၣ် တဘိၣ် 500 ဘး တဘိၣ် 500 ဘး တဘိၣ် 500 ဘး က့ၤဆါ, အဝဲ, ထံဂၤနီတဘျီ ထံလူၤသၣ်ခါဒုး, နီၤ ပှၤတအဲၣ်ဒိးလီၤကီသကိးခါသၣ် မတၤသၣ်လဲၣ် ယမ့ၢ်က့ၤလီၤဟဲကီးန့ၣ်နီၤ, ဆဲးကျၢယၤနီၤ ယကက့ၤဆါ, ယကမၤအါထီၣ်စ့နီၤ ပှၤမၤအါထီၣ်စ့လဲၤလိလံဝဲ ယတမၤအါထီၣ်ဘၣ်စ့နီၤထံၣ်ဒံးဒီး, OK နီၤ bye bye.